အဲၣ်ဒိးပာ်ဖျါထီၣ်လံာ်စီဆှံခံတီၤ ဒ်ပှၤအံၤတၢ်ကစီၣ်ပဝဲသရၣ်မုၣ်ဃုထၢဃာ်ဝဲအသိးန့ၣ်လီၤ. ဝံယၡါယၤ အဆၢဒိၣ် 55 အဆၢဖိ 8 တုၤလၢ 9, ဝံယၡါယၤ အဆၢဒိၣ် 55 အဆၢဖိ 8 တုၤလၢ 9, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးယကျဲတမ့ၢ်ဘၣ်သုကျဲဘၣ်. ယွၤစံးဝဲဒၣ်, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ခံတီၤတတီၤန့ၣ် ဖျါဖဲ စီၤယိၤၡူ အဆၢဒိၣ် 1 အဆၢဖိ 5, စီၤယိၤၡူ အဆၢဒိၣ် 1 အဆၢဖိ 5, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတစိၤဒၣ်နၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. အဆၢကတီၢ်နၣ်ရံၣ်အံၤ ပကဟံးန့ၢ်ဘၣ်တၢ်ဂံၢ်တၢ်ဘါအဂီၢ် ပှၤလၢကဟ့ၣ်ခီဟ့ၣ်နီၤန့ၢ်ပှၤယွၤကလုၢ်ကထါန့ၣ် မ့ၢ်ဝဲဒၣ် ပဝဲသရၣ်မုၣ်ရူၤဝံၡူန့ၣ်လီၤ. ပကအိၣ်ဒီးပသးပၢၢ်ထီၣ်ဒီး ပကဟံးန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်တက့ၢ်. ပှၤလၢအဂ့ၤကိးဂၤဒဲးလီၤမး. လၢတၢ်ဆိန့ၣ် ပစံးဘျုးက့ၤကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါလၢအဘၣ်ပှၤ တဂၤဒီးတဂၤတဒ်သိးသိးလိာ်အသးဘၣ်. ဘၣ်ဆၣ်သနာ်က့န့ၣ် တၢ်ထဲတမ့ၢ်ဒ်သိးသိးလိာ်အသးလၢ ပဟဲပာ်ဖှိၣ်ထီၣ်ဘၣ်ပသးလၢကစၢ်ယွၤအတၢ်လုၢ်ဟံၣ်အပူၤ လၢပကဘူၣ်ထီၣ်ဘါထီၣ်သကိး မၤလၤကပီၤသကိးကစၢ်ယွၤ လၢမုၢ်တဂီၤညါအံၤန့ၣ်လီၤ. အဃိသတးဒီးတနံၤညါအံၤန့ၣ် လံာ်စီဆှံဖိခံတီၤဘၣ်နီၤ, လၢမ့ၢ်လံာ်စီဆှံခံတီၤလၢယအဲၣ်အီၤ ထီဘိတထံၣ်ဃီ မ့ၢ်ဘၣ်တုၤလၢတၢ်ဟ့ၣ်ဂံၢ်ဟ့ၣ်ဘါန့ၣ် ယသူအီၤတလီၢ်လီၢ်လီၤဘၣ်နီၤ. ဖျါဝဲဒၣ်ဖဲယၡါယၤအဆၢဒိၣ် 55 အဆၢဖိ 8 တုၤလၢ 9, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးယကျဲန့ၣ်တမ့ၢ်သုကျဲဘၣ်. ယွၤစံးဝဲဒၣ်, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. မ့ၢ်လၢလံာ်ယိၤၡူတဘ့ၣ်ညါအံၤန့ၣ် စးထီၣ်ဖဲ 2026 န့ၣ် ယတဲလီၤသးလၢယကစးထီၣ်ဖးလံာ်စီဆှံဒီး ယအိးထီၣ်လံာ်စီဆှံန့ၣ် ဖျါဝဲဒၣ်ဖဲလံာ်ယိၤၡူအဆၢဒိၣ် 1 ဘၣ်နီၤ. ဒီးယိၤၡူအဆၢဒိၣ် 1 ယဖးအီၤပထမတခေါက် ဒီးန့ၣ် မၤသးဒ်သိးတၢ်ထိးဘၣ်ယၤ, တၢ်ယပလၢၢ်ဘၣ်က့ၤ ကစၢ်ယွၤအတၢ်အဲၣ် ကစၢ်ယွၤအတၢ်အိၣ်ဒီးယၤဒီး ထဲအဝဲတဆၢန့ၣ် ယဖးဝဲဒၣ် တဘျီဃီန့ၣ် ကအိၣ်ဝဲဒၣ်ယဲၢ်ခေါက်လီၤညါဘၣ်နီၤ. အဃိသတးန့ၣ် တနံၤညါအံၤစ့ၢ်ကီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ် ယမၤန့ၢ်တၢ်ဂံၢ်တၢ်ဘါအသိးစ့ၢ်ကီးန့ၣ်လီၤ. တၢ်ဂ့ၢ်ခိၣ်တီဖိလၢတဂီၤညါအံၤန့ၣ် မ့ၢ်ဝဲဒၣ် ယွၤမၤတၢ်လၢကျဲပနၢ်တပၢၢ်အပူၤ, ယွၤမၤတၢ်လၢကျဲပနၢ်တပၢၢ်အပူၤ, God move in a mysterious way ဘၣ်နီၤ. ဒီးခိၣ်တီဖိန့ၣ် ယဟံးန့ၢ်ဒၣ်လၢဖိမုၣ်ကလံာ်သးဝံၣ်ဖိလၢပသးဝံၣ်အီၤ ဖျါဝဲဒၣ်ဖဲလံာ်ထါသးဝံၣ် 409 အပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် စးထီၣ်လၢ 2025, 26 နံၣ်တၢ်မၤလိန့ၣ် လၢယဂီၢ်န့ၣ် မ့ၢ်တၢ်အခးကတၢၢ်, တၢ်လဲၤခီဖျိအဒိၣ်ကတၢၢ်လၢယဂီၢ်လီၤ. 2024 အကတၢၢ် လါဒံၣ်စ့ဘၢၣ် 31 သီ ဟါခီ 3 နၣ်ရံၣ်န့ၣ် ယဖုစံးကွံာ်သးလီၤ. ယဖုစံးကွံာ်သးန့ၣ် မ့ၢ်တၢ်လီၤမၢ်လၢယဂီၢ်ဖးဒိၣ်လီၤ. ဒီးခီဖျိလၢအဝဲအတၢ်လဲၤပူၤကွံာ်ဟီၣ်ခိၣ်အဃိသတးန့ၣ် ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး တၢ်တဘၣ်လီၢ်ဘၣ်စးကဲထီၣ်အသးအိၣ်ဝဲဒၣ်အါမံၤအါမျိုးန့ၣ်လီၤ. ဒီးတုၤဃီၤကဒီးစ့ၢ်ကီးလၢ 3 လါဘၣ် 4 လါဘၣ်စ့ၢ်ကီး ပလီၢ်တၢ်မၤလိဘၣ်နီၤ, ပလီၢ်တၢ်မၤလိပူၤစ့ၢ်ကီး ယဘၣ်လဲၤခီဖျိဝဲဒၣ် တၢ်လၢအဒိၣ်အမုၢ်မနုၤညါဘၣ်နီၤ, ယခီၣ်တခီန့ၣ် ယမၤဂ့ၤအီၤတန့ၢ်ဆါ, လၢတုၤဒၣ်လဲာ်လၢယကွၢ်ဆၢၣ်မဲာ်ဘၣ် accident ဘၣ်နီၤ, accident လၢယဂီၢ်န့ၣ် အဒိၣ်ကတၢၢ်လီၤ. ယဆိကမိၣ်သးလၢ ယဟါမၢ်အံၤဘၣ်နီၤ, ဘၣ်ဆၣ်သနာ်က့န့ၣ် ယအိၣ်မူဘၣ်ဒံးလၢကစၢ်ယွၤအဘျုးအဖှိၣ်လီၤ. ဒီးဖဲန့ၣ် တုၤပကဟဲက့ၤထီၣ်က့ၤ သၢနံၣ်တနံၣ်တၢ်မၤလိအဂီၢ်စ့ၢ်ကီး ပထံၣ်ဘၣ်မနုၤ ခီဖျိလၢယဖုစံးကွံာ်သးအဃိသတး ပတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်သရၣ်တအိၣ်ဘၣ်, ဒီးပတၢ်အိၣ်ဖှိၣ်စ့ၢ်ကီးကဲလီၤတၢ်ကီတၢ်ခဲအါမးလီၤဘၣ်နီၤ. ဖဲန့ၣ်တၢ်သဘံၣ်ဘုၣ်အိၣ်ထီၣ်အသးဝဲ ဒီး ဒ်န့ၣ်အသိးလီၤ ယမိၢ်မိၢ်ဘၣ်နီၤ, စးလီၤဒီး ယဟဲက့ၤထီၣ်တၢ်မၤလိဝံၤဒီး ယမိၢ်မိၢ်စ့ၢ်ကီးလၢအိၣ်တဆူၣ်ဘၣ်, အနီၢ်ခိအဂံၢ်ဘါစၢ်ဖးဒိၣ်လီၤ. ဒီးအဝဲတုၤဒၣ်လဲာ်ဘၣ်ဃးလၢအသူၣ်လၢအ emotion တခီန့ၣ် တဂ့ၤလၢၤဘၣ်ဘၣ်နီၤ. ဒီးတုၤလီၤကဒီးလၢ လါနိၣ်ဝ့ဘၢၣ်အလၢာ်စ့ၢ်ကီးလၢ ယပၢ်ပၢ်အိၣ်တဆူၣ်ဘၣ်လီၤဘၣ်နီၤ. ဒီးတၢ်တနံၤညါအံၤ ယတၢ်လဲၤခီဖျိန့ၣ် လၢယဂီၢ်န့ၣ် ဒိၣ်ဝဲနးဝဲလီၤ. တုၤလၢဘၣ်ဃးဒီးလၢကျိၣ်စ့တခီမ့ၢ်ဂ့ၤ, လၢတၢ်မၤလိမၤဒိးတခီမ့ၢ်ဂ့ၤန့ၣ်, ယဘၣ်တူၢ်ဘၣ်တၢ်အါမးလီၤ. ဘၣ်ဆၣ်သနာ်က့န့ၣ် တုၤဆၢကတီၢ်နၤညါအံၤန့ၣ် ယတလီၤဃံၤဒံးဘၣ်န့ၣ် မ့ၢ်ဝဲဒၣ်လၢကစၢ်ယွၤအဘျုးအဖှိၣ်န့ၣ် ယတဲယဲဒူဒူသ့န့ၣ်လီၤ. အဃိသတးတနံၤညါအံၤန့ၣ် တၢ်ဂ့ၢ်လၢကစၢ်ယွၤမၤတၢ်လၢကျဲပနၢ်တပၢၢ်အပူၤအဖီခိၣ်န့ၣ် ပကဘၣ်လဲၤတၢ်ဆူညါဒံး ပတၢ်အိၣ်မူကအိၣ်ဝဲ, ပကဘၣ်မၤတၢ်ဆူညါဒံး. တဘျီတဘျီန့ၣ် ပကတဲလီၤဒ်သိးလၢပယီၤဖိတဲ ဘၣ်လဲၣ် ပတၢ်အိၣ်မူန့ၣ်တမ့ၢ် မၤအ့အ့ဝဲစံၣ်စ့ၣ်နၤ မ့ၢ်ဒီး တဘျီဒီး ကဲထီၣ်တၢ်ကီတၢ်လၢ ပတိာ်ပာ်အသိး တၢ်လၢပဆၢမုၢ်လၢ်အသိးန့ၣ် ကဲထီၣ်အသးဝဲဒၣ် တၢ်အစၢအိၣ်ထီၣ်အသးတမျိုး, ဒီးပကစၢ်ယွၤဆှၢပှၤကျဲတဘိန့ၣ်မ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် ပကမၤလိအါထီၣ်တၢ်ဂ့ၢ်ဖိသၢဘီလၢဘၣ်ဃးဒီးလံာ်စီဆှံဖိ ခံတီၤအံၤစ့ၢ်ကီးန့ၣ်လီၤ. တဘီန့ၣ် ယွၤအတၢ်တိာ်န့ၣ် ဒိၣ်န့ၢ်ဒံးပတၢ်ဆိကမိၣ်နီၤ. ယွၤအတၢ်တိာ်န့ၣ် ဒိၣ်န့ၢ်ဒံးပတၢ်ဆိကမိၣ်နီၤ. ဖဲယၡါယၤ 55:9 လၢပဖးထီၣ်အဝံၤန့ၣ် ပကထံၣ်ဘၣ် ကစၢ်ယွၤအတၢ်ဆိကမိၣ်တမ့ၢ်ပတၢ်ဆိကမိၣ်နီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤအတၢ်န့ၣ်ထံၣ်ဃာ်ဝဲပှၤ လၢပတၢ်အိၣ်မူပတၢ်လဲၤခီဖျိ အဝဲထံၣ်ဝဲခဲလၢာ်လီၤ. အဝဲပာ်လီၤတ့ၢ်ပှၤဒ်ယံးရမံယၤအပာ်တၢ်ပာ်ဖျါအသိးန့ၣ် လၢပမိၢ်အဖၢဖၢပူၤကတည်းကလၢ ပကဲထီၣ်တၢ်တလိၣ်ကတည်းကန့ၣ် အဝဲသ့ၣ်ညါပှၤ ဒီးအိၣ်ဒီးအတၢ်တိာ်လၢပဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ဝဲပှၤကညီန့ၣ် ပထံၣ်လီၤဒၣ်ပတၢ်အိၣ်မူလီၤ. ပဘၣ်ကွၢ်ဆၢၣ်မဲာ်ဒ်အံၤနီၤ, ပဘၣ်ဒိဘၣ်ထံးဒ်အံၤ, ပဘၣ်လဲၤခီဖျိဒ်အံၤ, ပအိၣ်မူဘၣ်ဒ်အံၤ, ပထံၣ်ဝဲန့ၣ်လီၤ. ပတထံၣ်ဆိလၢကစၢ်ယွၤကမၤတၢ်လၢပှၤဒ်လဲၣ်န့ၣ်လီၤ. အဃိသတးန့ၣ် ဖဲလံာ်ယိၤၡူအဆၢဒိၣ် 1 ဝဲန့ၣ် စးထီၣ်အသးလၢမနုၤလဲၣ်န့ၣ် စီၤမိၤၡ့သံဝဲအီၤနီၤ. စီၤမိၤၡ့သံဝဲလီၤ. ဖဲန့ၣ်အခါန့ၣ် ပကဆိကမိၣ်က့ၤပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်အတၢ်ဟဲက့ၤဒီတဘျီညါန့ၣ် စီၤမိၤၡ့ဆှၢအီၤ ကဒုကဒ့ၣ်လၢစီၤမိၤၡ့ လီၤသူၣ်ဟဲသးဟဲဖျိးစီၤမိၤၡ့ ဒီးလၢဘၣ်လဲၤခီဖျိဝဲဒၣ်တၢ်မၤသ့ၣ်တဖၣ် တၢ်လီၤလးသ့ၣ်တဖၣ် တၢ်လီၤပျံၤလီၤဖုးသ့ၣ်တဖၣ် တၢ်ဘၣ်ဒိဘၣ်ထံးသ့ၣ်တဖၣ် အဝဲသ့ၣ်ဘၣ်ခီဂာ်ဝဲ ဘၣ်လဲၤဝဲ ဒီးကတုၤဃီၤဘူးကဒီးလၢ တၢ်စံးပာ် ကီၢ်တၢ်စံးပာ်လီၤ. ဖဲန့ၣ်န့ၣ် ခိၣ်နၢ်တဂၤလၢဆှၢအဝဲသ့ၣ် တူၢ်တ့ၢ်တၢ်ဆါဒီးအဝဲသ့ၣ်, ဟ့ၣ်ဂံၢ်ဟ့ၣ်ဘါအဝဲသ့ၣ် သိၣ်လိအဝဲသ့ၣ်, ဒီးအိၣ်ဒီးအဝဲသ့ၣ် ဒီတစှၤလီၤန့ၣ် ခိၣ်နၢ်ဝဲန့ၣ်သံဒီးအဝဲသ့ၣ် ကမုၢ်လၢ်တၢ်လၢမတၤအိၣ်လဲၣ်, ဒီးကလဲၤတၢ်ဒ်လဲၣ်. ခိၣ်နၢ်သံအဃိသတးဒီးအဝဲသ့ၣ်အတၢ် ဒ်သိးဆၢမုၢ်လၢ်ဝဲအသိး ဒီးကလဲၤဘၣ်ဝဲလၢကီၢ်တၢ်စံးပာ်ဒ်သိးသိးလၢစီၤမိၤၡ့အသိးန့ၣ် အတၢ်မုၢ်လၢ်တခါအံၤ ဟါမၢ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤမိၤၡ့သံအဃိကစၢ်ယွၤအတၢ်အၢၣ်လီၤတအိၣ်ပတုာ်ဘၣ်. စီၤမိၤၡ့သံအဃိကစၢ်ယွၤအတၢ်မၤတဆီတလဲဘၣ်. စီၤမိၤၡ့သံအဃိကစၢ်ယွၤအတၢ်အၢၣ်လီၤလၢပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် တဟါမၢ်ဘၣ်. ကစၢ်ယွၤကတဲာ်ကတီၤခိၣ်နၢ်အသီလၢအဝဲသ့ၣ်အဂီၢ် လၢအမ့ၢ်ဝဲဒၣ်စီၤယိၤၡူလီၤ. အဃိသတးပတၢ်အိၣ်မူပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်ကီဝဲခဲဝဲနးဝဲဒိၣ်ဝဲ ပဘၣ်တူၢ်ဘၣ်ထဲလဲၣ်ထဲလဲၣ်န့ၣ် တမ့ၢ်တၢ်အကတၢၢ်ဘၣ်. ကစၢ်ယွၤအတၢ်တိာ်အိၣ်ဒၣ်လၢ တၢ်တိာ်အိၣ်ဝဲလၢပတၢ်အိၣ်မူ အခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ကတိၤဖိတဘီတဲဝဲဒၣ်လၢ ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါန့ၣ် တဘၣ်ဆိကမိၣ်လၢနကတူၢ်အီၤအဂ့ၢ်ဒ်ဒီး ဆိကမိၣ်လၢကစၢ်ယွၤကမၤတၢ်လီၤလးအကျဲအသီဒ်လဲၣ်ဘၣ်နီၤ လၢနတၢ်တူၢ်ဘၣ်တခါအံၤအဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ ပှၤ Old Testament scholar လၢမ့ၢ်ဝဲ Walter အဝဲအတၢ်ကွဲးလၢ ယိၤၡူဆၢဒိၣ် 1 ဝဲအံၤန့ၣ် မ့ၢ်ဒၣ် တၢ်ပာ်ပတုာ်ကွံာ်တၢ်လဲၤခီဖျိအလီၢ်လံၤဒီး တၢ်နာ်ကစၢ်ယွၤအတၢ်အၢၣ်လီၤဖီတၢၣ်ခါဆူညါန့ၣ်လီၤ. အဃိသတးပတၢ်လဲၤခီဖျိကဆူၣ်ဝဲ, ကဒိၣ်ဝဲ, ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် ကစၢ်ယွၤအတၢ်တိာ်န့ၣ် ဒိၣ်န့ၢ်ဒံးပတၢ်ဆိကမိၣ်န့ၣ် ပကဘၣ်သ့ၣ်ညါလီၤ. ဒ်စီၤမိၤၡ့မၤတ့ၢ်ဝဲအဂ့ၤကတၢၢ် ကစၢ်ယွၤအိၣ်တ့ၢ်ဒီးအီၤအသိးန့ၣ် ကစၢ်ယွၤကတဲာ်ကတီၤခိၣ်နၢ်လၢ အသီလၢပှၤအံၣ်စရ့လးဖိအဂီၢ်လၢကတုၤဃီၤဝဲဒၣ်လၢ အကီၢ်တၢ်စံးပာ်အဂီၢ်စ့ၢ်ကီးန့ၣ်လီၤ. လၢတၢ်လၢခံဘီတဘီလၢပကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ် မနုၤလဲၣ်န့ၣ် ယွၤတလီၤစၢ်လၢနဂီၢ်ဒီးတလဲၤသဒၣ်နၤဘၣ်. ယွၤတလီၤစၢ်လၢနဂီၢ်ဒီးတလဲၤသဒၣ်နၤဘၣ်န့ၣ် အန့ၣ်ဖဲယိၤၡူအဆၢဒိၣ် 1 အဆၢဖိ 5 တုၤလၢ 9 န့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲပာ်ဖျါထီၣ်ဝဲန့ၣ် လၢ ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ် နီတဂၤတစိၤဒၣ်နၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်. ယတလဲၤသဒၣ်နၤဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်ဒီး, ပာ်ဆူၣ်နသးဒီးတံၤတဟီၣ်, ပာ်ဆူၣ်နသးဒီးတံၤတဟီၣ်န့ၣ် ဆၢဖိ 5 တုၤလၢ 9 န့ၣ် ပာ်ဝဲဒၣ်သၢဘျီဘၣ်နီၤ, လၢပတၢ်လဲၤခီ လၢ စီၤယိၤၡူအတၢ်လဲၤခီဖျိအပူၤလီၤ. ပမ့ၢ်ကွၢ်ဖဲအဆၢဖိ 2 န့ၣ် ကစၢ်ယွၤန့ၣ် ကတိၤတၢ်ဒီးစီၤယိၤၡူတဲဝဲဒၣ် ယခ့ယပှၤစီၤမိၤၡ့သံဘၣ်နီၤ, ဒီးခဲကနံၣ်အံၤ လဲၤဆၢထၢၣ် ဂဲၤဆၢထၢၣ်ဒီးလဲၤခီဂာ်ယၤဒံးဒီး နဲဒၣ်ဒီးနပှၤဂီၢ်မုၢ်ခဲလၢာ်ဆူကီၢ်လၢယဟ့ၣ်လီၤအီၤ. ဖဲန့ၣ်န့ၣ် ကစၢ်ယွၤတဲဃုာ်ဒီး ကယဲၢ်တၢ်အလီၢ်ဖဲသုခီၣ်ညါသးယီၢ်လီၤတပူၤလၢ်လၢ်န့ၣ် ယကဟ့ၣ်သုဒ်ယဟ့ၣ်တ့ၢ်စီၤမိၤၡ့အသိးန့ၣ်လီၤ. ဖဲကစၢ်ယွၤအၢၣ်လီၤဝဲဒၣ် စီၤယိၤၡူဒီးအပှၤဂီၢ်မုၢ်လၢကလဲၤတၢ်လီၤ. ဒီးဖဲန့ၣ်န့ၣ် စီၤယိၤၡူကဘၣ်လဲၤတၢ်တခါဂ့ၤတခါဂ့ၤအဂီၢ်စ့ၢ်ကီးလၢ ကစၢ်ယွၤန့ၣ် တဲဝဲနကဘၣ်လဲၤဒ်အံၤ, နကဘၣ်ဒုးဒ်အံၤ, နကဘၣ်မၤဒ်အံၤ, နကဘၣ်အိၣ်ဒ်အံၤ, နကဘၣ်ပာ်စီဆှံနသးဒ်လဲၣ်, နကဘၣ်ကတဲာ်ကတီၤဒ်လဲၣ်ဒ်လဲၣ်န့ၣ် ကစၢ်ယွၤကျဲၤန့ၢ်အီၤဒီတံၢ်လီၤဆဲးလီၤ. လၢအဝဲကဆှၢဝဲဒၣ် ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်ကစၢ်ယွၤအိၣ်ဒီးစီၤမိၤၡ့အသိး ကစၢ်ယွၤအိၣ်တ့ၢ်အီၤန့ၣ် ကစၢ်ယွၤမၤလၢထီၣ်ပှဲၤထီၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် တၢ်တဲပအိၣ်ဝဲဒၣ်တခါမ့ၢ်နီၤ လၢပိာ်မုၣ်သးစၢ်အိၣ်ဝဲဒၣ်တဂၤ, ဝဲလၢအဖိသၣ်ခါကဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အတၢ်တဘၣ်လီၢ်ဘၣ်စးအဃိ ဘၣ်ဂုာ်ကျဲးစၢးဝဲဒၣ်လၢအနီၢ်ကစၢ်ဘၣ်နီၤ, ဘၣ်ဆၢထၢၣ်ဝဲလၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်အိၣ်တၢ်ဆိးအပူၤမ့ၢ်ဂ့ၤန့ၣ် အဝဲဘၣ်မၤတၢ်ဒီး ဘၣ်မၤတၢ်ဒီးတဘျီန့ၣ် အဝဲန့ၣ်အသးန့ၣ် အိၣ်ဒၣ်တခါတမံၤထဲလၢ ယမ့ၢ်မၤန့ၣ်ဘၣ် ငါလုပ်မှ ငါရမယ်, ငါလုပ်မှ ငါရဲ့မိသားစုတွေ အကောင်းဆုံးနေရမယ်ဆိုတဲ့ အသးန့ၣ်အိၣ်တၢ်ထီၣ်ဘၣ်အသးဒ်န့ၣ်ဘၣ်နီၤ. အဃိသတးန့ၣ် အဝဲဂုာ်ကျဲးစၢးဝဲလီၤ. ဂုာ်ကျဲးစၢးဝဲလီၤတံၢ်လီၤဆဲးလီၤ. ဒီးတုၤလၢအဝဲဒိၣ်ထီၣ်ဘၣ်တဆီတဆီန့ၣ် အဝဲန့ၣ်ကဲလီၤသထ့ဘၣ်နီၤ, သထ့ဖးဒိၣ်မုၢ်တဂၤလီၤ. တဘျီဟးကျဲၤတၢ်ဆူန့ၣ်ဆူအံၤလီၤဒီး ဒီးတဘျီတနံၤန့ၣ် အတံၤသကိးမုၣ်တဂၤန့ၣ် ကိးလၢပကလဲၤထီၣ်ဘါယွၤဘၣ်နီၤ, ပကလဲၤထီၣ်ဘါယွၤဒီး ဒီးအဝဲတဲဝဲဒၣ်လၢ ယတချုးဒံးဘၣ်ဘၣ်နီၤ, ယကဘၣ်လဲၤလၢ company ယတၢ်ဖံးတၢ်မၤအိၣ်ဒံးဒီး ဒီးအဝဲတဲလၢ အသကိးမုၣ်တဲလၢ နကဘၣ်ပာ်ကစၢ်ယွၤလၢတၢ်မဲာ်ညါဘၣ်နီၤ, ကစၢ်ယွၤန့ၣ်အိၣ်ဒီးနၤ. တဘျီအဝဲတဲအသကိးမုၣ်လၢ ယမ့ၢ်ဒၣ် ယမၤတၢ်တမ့ၢ်လၢကစၢ်ယွၤပိာ်ယဆံနီတစဲးဘၣ်, ယအိၣ်ယဘၣ်လဲၤထဲထဲန့ၣ်ညါ, ယဘၣ်ဟီၣ်ဘၣ်ယၢၤ, ယမဲာ်ထံမဲာ်နိဘၣ်လီၤ, ယဘၣ်တူၢ်တၢ်နီၤ, ခဲအံၤန့ၣ် ကစၢ်ယွၤတပိာ်ယဆံဘၣ်, မ့ၢ်ဒၣ်လၢယဂုာ်ကျဲးစၢးအဃိလီၤဘၣ်နီၤ. ဖဲန့ၣ်ဒီး တံၤသကိးမုၣ်န့ၣ် တဲအီၤတန့ၢ်ဘၣ်ဘၣ်နီၤ. ဖဲအဝဲလဲၤဝဲဒီး ဖဲအဝဲလဲၤဝဲဒီးတုၤလၢတၢ်လီၢ်တခါလၢစံၣ်လီၤလၢသိလ့ၣ်အဖီခိၣ်ဒီး လၢအလီၢ်ခံန့ၣ် လ့ၣ်ခီၣ်ယီၢ်ဘၣ်နီၤ, ဘၣ်ဒီး စဘီဟဲတခိၣ်, စဘီန့ၣ် ဟဲတွံၢ်တရူးဘၣ်အီၤတစဲးဖိလီၤဒီး အဝဲလီၤတကူၣ်ဒီး အခီၣ်ခံခီန့ၣ်ဆါဒိၣ်မးလီၤဒီး တၢ်လၢတစိကမီၤပူၤ တမ့ၢ်တၢ်ဖးဒိၣ်ဖးဒိၣ်နီတစဲးဘၣ်ဘၣ်နီၤ. အခီၣ်ခံခီန့ၣ်ဆါဒီးမၤဝဲတကဲဘၣ်ဘၣ်နီၤ. တုၤတၢ်လဲၤလၢအဝဲအိၣ်လၢလီၢ်မံခိၣ်လီၤဒီး လၢလီၢ်မံခိၣ်တဘျီဒီး ဘၣ်အိၣ်ဝဲဖးယံာ်အသီအါဒီး အတၢ်ဖံးတၢ်မၤလၢကျဲၤဝဲတန့ၢ်လၢၤ, မၤဝဲတန့ၢ်လၢၤ, အခီၣ်ခံခီန့ၣ်ဆါကစံ ဆါကစံတန့ၢ်လၢၤဘၣ်နီၤ. ဒီးဘၣ်ကူစါအသး, တဆီတဆီန့ၣ် အတၢ်န့ၣ်အနံၣ်အါလီၤယံာ်ထီၣ်ဘၣ်နီၤ. ဖဲန့ၣ်န့ၣ်ဒီး အဝဲဆိကမိၣ်လီၤက့ၤအသးဘၣ်နီၤ. ဆိကမိၣ်လီၤက့ၤအသးမနုၤလဲၣ်န့ၣ် အိ တၢ်လၢယမၤန့ၢ်, တၢ်လၢယတဲလၢယဂုာ်ကျဲးစၢးန့ၣ်တခါ ကစၢ်ယွၤဟ့ၣ်ယၤ တၢ်အိၣ်ဆူၣ်အိၣ်ချ့အဃိသတးဘၣ်နီၤ. ခဲအံၤယခီၣ်ဆါဝဲအံၤ ကစၢ်ယွၤတဟ့ၣ်ယၤတၢ်အိၣ်ဆူၣ်အိၣ်ချ့, ကစၢ်ယွၤ ဖဲယတဲကမၣ်ဘၣ်အခါန့ၣ် ယတူၢ်ဘၣ်တၢ်တခါအံၤန့ၣ် အဝဲပလၢၢ်ဘၣ်က့ၤဝဲလၢ ကစၢ်ယွၤအတၢ်အိၣ်ဒီးက့ၤအီၤဘၣ်နီၤ. ခီဖျိလၢ ပမၤတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ဂ့ၤဒ်လဲၣ်ဂ့ၤထဲလဲၣ်ဂ့ၤန့ၣ်နီၤ, တၢ်ဖိတခါလၢ ခီၣ်ဆါဖိတခါအံၤန့ၣ် မၤဟးဂီၤကွံာ်ဝဲဒၣ်အတၢ်အိၣ်မူခဲလၢာ်ခဲဆ့လီၤနီၤ. သ့ၣ်ညါလီၤက့ၤအဝဲအသး, အဝဲသ့ၣ်ညါလီၤက့ၤအသးလၢ တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်အီၤန့ၣ်နီၤ, တကြၢးလၢ အဝဲသးပ့ၤနီၣ်ကွံာ်ဝဲဘၣ်နီၤ. အဃိသတးန့ၣ် ကစၢ်ယွၤန့ၣ်တလီၤစၢ်လၢပဂီၢ်ဘၣ်နီၤ, တလဲၤသဒၣ်ပှၤန့ၣ် ပသ့ၣ်ညါလီၤ. ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်အပူၤန့ၣ် တဘျီတခီၣ်ပကဆိကမိၣ်ဘၣ်လၢ မ့ၢ်ကစၢ်ယွၤအိၣ်ဖဲလဲၣ်, မ့ၢ်ကစၢ်ယွၤမၤမနုၤလဲၣ်, မ့ၢ်ကစၢ်ယွၤ အတၢ်ဆိၣ်ဂ့ၤသ့ၣ်တဖၣ်အိၣ်ဖဲလဲၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်လၢ ကစၢ်ယွၤတအိၣ်ဒီး ကစၢ်ယွၤတလီၤစၢ်လၢပဂီၢ်လၢအိၣ်ဒီးပှၤထီဘိတထံၣ်ဃီန့ၣ် ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးလၢခံကတၢၢ်ဖိတဘီန့ၣ် ယွၤမၤတၢ်ခဲလၢာ်န့ၣ် တၢ်ခဲအံၤန့ၣ် နမ့ၢ်တသ့ၣ်ညါဘၣ်ဆၣ် လၢခံနကသ့ၣ်ညါ, ယွၤမၤတၢ်ခဲအံၤ နမ့ၢ်တသ့ၣ်ညါဘၣ်ဆၣ် လၢခံနကသ့ၣ်ညါ. အဝဲန့ၣ်ပကထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 13 ဘၣ်နီၤ. ယိၤဟၣ်အဆၢဒိၣ် 13 အဆၢဖိ 7 န့ၣ် ပာ်ဖျါဝဲဒၣ်, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢယမၤခဲကနံၣ်အံၤ နတသ့ၣ်ညါဘၣ်, နတသ့ၣ်ညါဘၣ်တၢ်တဖၣ်အံၤ, နတသ့ၣ်ညါဘၣ်တၢ်တဖၣ်အံၤအလီၢ်ခံဒီး နကသ့ၣ်ညါလီၤ. တၢ်လၢယမၤခဲကနံၣ်အံၤ နတသ့ၣ်ညါဘၣ်, တၢ်တဖၣ်အံၤအလီၢ်ခံဒီး နကသ့ၣ်ညါလီၤ. လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဖဲ အဝဲသ့ဝဲဒၣ်အပျဲၢ်စီၤပ့းတရူးအခီၣ်အခါန့ၣ် သံကွၢ်ဝဲကမၢကမၣ်ဝဲ, စီၤပ့းတရူးကမၢကမၣ်ဝဲ ဘၣ်မနုၤအဃိလဲၣ်ပေါ့နော်, နတသ့ၣ်ညါဧိၤ, ကစၢ်ယွၤတဲ တၢ်လၢယမၤခဲအံၤနတသ့ၣ်ညါဘၣ်ဆၣ်သနာ်က့န့ၣ် လၢခံန့ၣ် နကသ့ၣ်ညါန့ၣ်လီၤ. ပကထံၣ်ဘၣ်လၢစီၤယိၤဘးအတၢ်အိၣ်မူစ့ၢ်ကီးလဲၣ်ဒ်န့ၣ်လီၤ. အဝဲအတၢ်အိၣ်မူလၢအစၢ်န့ၣ် တၢ်ဆိၣ်ဂ့ၤဆိၣ်ဝါ တၢ်အိၣ်မုာ်အိၣ်ခုၣ် တၢ်သူၣ်ခုသးခုပှဲၤလုာ်ကွံာ်လီၤ. ဘၣ်ဆၣ်သနာ်က့န့ၣ် ဖဲတၢ်တဆိကမိၣ်ပူၤ လၢတၢ်မၤကွၢ်အဖီခိၣ်ပူၤ အဝဲဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်လီၤအမုၢ်လီၤမၢ်ခဲလၢာ်ခဲဆ့လၢတၢ်အိၣ်ဒီးအီၤ, ဘၣ်ဆၣ်သနာ်က့န့ၣ် တၢ်လၢခံကတၢၢ်လၢကစၢ်ယွၤမၤအီၤန့ၣ် မ့ၢ်တၢ်ဆိၣ်ဂ့ၤခံစးလၢအဝဲအဖီခိၣ်န့ၣ်လီၤ. တၢ်လၢနတသ့ၣ်ညါခဲအံၤဘၣ်ဆၣ်သနာ်က့ လၢခံန့ၣ် နကသ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤနၤအဖီခိၣ်န့ၣ်လီၤ. မုၢ်ကထါသးဝံၣ်ဖိလၢပသးဝံၣ်အီၤ 409 ဝဲန့ၣ်န့ၣ် မ့ၢ်ဝဲဒၣ် ပှၤကွဲးလံာ် ပှၤကွဲးတၢ်သးဝံၣ်တဂၤ အဝဲကွဲးဝဲပေါ့နော်, ဖဲကွဲးတၢ်သးဝံၣ်အခါဝဲအံၤန့ၣ် အဝဲစ့ၢ်ကီး အိၣ်ဝဲဒၣ်လၢတၢ်အိၣ်မူလၢ အဘၣ်ဒိဘၣ်ထံးပေါ့နော်, အသးလီၤဘှံးလီၤဘှါပေါ့နော်, အသးလီၤဘှံးလီၤဘှါအဆၢကတီၢ်န့ၣ်လီၤ. ဒီးတၢ်သးဝံၣ်တယုၢ်အံၤ အဝဲ အခီပညီန့ၣ် မ့ၢ်ဝဲဒၣ်တၢ်နာ်ဝဲဒၣ်ကစၢ်ယွၤအ wisdom ပေါ့နော်, ကစၢ်ယွၤအ wisdom ဒီးကစၢ်ယွၤအတၢ်အုၣ်က့ၤခီၣ်က့ၤအတၢ်ကဟုကယာ် ဖဲလၢပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်အခါန့ၣ်လီၤ. ပှၤလၢပှၤကွဲးတၢ်တဂၤအံၤစ့ၢ်ကီးပေါ့နော်, William Cowper ပေါ့နော်, အဝဲကွဲးဝဲန့ၣ် တၢ်သးဝံၣ်အဝဲ အကွဲးအခါဒ်တမ့ၢ်တၢ်သးဝံၣ် အကွဲးဝဲဒီးတၢ်ထါတယုၢ်, ဘၣ်ဆၣ်သနာ်က့လၢခံမးန့ၣ် ပှၤဒုးအိၣ်ထီၣ်အယုၢ်ဒီး အယုၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤပေါ့နော်. ဖဲအဝဲကွၢ်ဆၢၣ်မဲာ်ဝဲဒၣ်ဒီး အတၢ်အိၣ်မူ depression လီၤအီၤ တမ့ၢ်လၢဖုၣ်ဖုၣ်ဖိဘၣ်ခါပေါ့နော်, အတၢ်အိၣ်မူ ဘၣ်ကွၢ်ဆၢၣ်မဲာ်ဝဲဒၣ် depression ဖးယံာ်ကံပေါ့နော်, ဖဲန့ၣ်အခါန့ၣ် အဝဲကွဲးဝဲ တုၤဒၣ်လဲာ်လၢ ဖဲအဝဲကွၢ်ဆၢၣ်မဲာ်အခါ တုၤဒၣ်လဲာ်လၢအဲၣ်ဒိးမၤသံလီၤက့ၤအသးပေါ့နော်, အဲၣ်ဒိးမၤသံလီၤက့ၤအသးန့ၣ်လီၤ. ပကထံၣ်ဘၣ်က့ၤလံာ်မဲာ်ဖျၢၣ်ဖိသ့ၣ်တဖၣ်စ့ၢ်ကီး တၢ်လၢ တၢတဆၢန့ၣ်တဲဝဲဒၣ် ကျဲလၢပနၢ်တပၢၢ်အပူၤန့ၣ် ယွၤမၤတၢ်လီၤလး, ဒီးန့ၣ် ပကထံၣ်ဘၣ်လၢ ကစၢ်ယွၤမၤတၢ်လီၤလးအိၣ်ဝဲဒၣ်လၢ အကလုာ်အကလုာ်အမျိုးမျိုးလၢပတၢ်အိၣ်မူပူၤန့ၣ်လီၤ. တဘျီတခီၣ်န့ၣ် ပဝဲလၢပတၢ်လဲၤခီဖျိအပူၤန့ၣ် ပကဒူးကဒ့ၣ်ယွၤကစၢ်ယွၤအလိၤကအိၣ်ဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဲပာ်ပှၤဒၣ်လၢ ကစၢ်ယွၤအတၢ်လီၤပျံၤလီၤဖုး ကစၢ်ယွၤအတၢ်မၤကွၢ်ပှၤလၢ ပတၢ်အိၣ်မူတခါအံၤန့ၣ် လၢခံန့ၣ်ပေါ့နော်, ကဒုးအိၣ်ထီၣ်ဝဲဒၣ် ကဒုးအိၣ်ထီၣ်ဝဲဒၣ်ကစၢ်ယွၤအတၢ်အဲၣ်ပေါ့နော်, ဖျါဝဲဒၣ်စ့ၢ်ကီးန့ၣ်လီၤ. အဃိသတးတနံၤညါအံၤ ဘၣ်ဃးဒီးလၢ ကစၢ်ယွၤမၤတၢ်လၢကျဲပနၢ်တပၢၢ်ပူၤစ့ၢ်ကီး ပှၤကွဲးလံာ် Cowper အဝဲ William Cowper ဝဲစ့ၢ်ကီး အဝဲတူၢ်ဘၣ်ဝဲ နၢ်ပၢၢ်ဘၣ်က့ၤဝဲကစၢ်ယွၤအတၢ်အဲၣ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢစံၣ်ညီၣ်အၢၣ်လီၤကစၢ်ယွၤအတၢ်ကူၣ် အတၢ်ကူၣ်အတၢ်မၤလိာ်ဒီး ပကဘၣ်လဲၤဒ်ကစၢ်ယွၤအတၢ်ဘၣ်အသးစ့ၢ်ကီးန့ၣ်လီၤ. ညါ ခီဖျိလၢပတၢ်လဲၤခီဖျိ, ခီဖျိလၢပတၢ်အိၣ်သး, ခီဖျိလၢပတၢ်ဆိကမိၣ်, ခီဖျိလၢပတၢ်မုၢ်လၢ်ကွၢ်စိသ့ၣ်တဖၣ် တလၢထီၣ်ပှဲၤထီၣ်အခါန့ၣ် ပကသ့ၣ်နီၣ်က့ၤ ကစၢ်ယွၤအကလုၢ်ကထါလၢစံးဘၣ်ပှၤဖျါဖဲ ယၡါယၤအဆၢဒိၣ် 55 အဆၢဖိ 8, 9 မ့ၢ်ဂ့ၤ, ဒီးလၢယိၤၡူအဆၢဒိၣ် 1 အဆၢဖိ 5 မ့ၢ်ဂ့ၤ, ယိၤဟၣ်အဆၢဒိၣ် 13 အဆၢဖိ 7 မ့ၢ်ဂ့ၤ, ဒီးပကဟံးန့ၢ်သးအတၢ်ဂံၢ်တၢ်ဘါဒီး ပကအိၣ်မူခါဆူမဲာ်ညါ ဒ်ကစၢ်ယွၤမၤတၢ်လၢကျဲလၢပနၢ်တပၢၢ်အပူၤ အဝဲန့ၣ် မ့ၢ်တၢ်ဟ့ၣ်ဂံၢ်ဘါလၢ မုၢ်တဂီၤညါစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပှၤကိးဒံနီၢ်ဂၤန့ၣ်တက့ၢ်. လီၤမှံလၢဟီၣ်ခိၣ်ကလံၤမုၢ်တွၤကတီၢ်, ဟဲရ့ဒီးယွၤ, ပဆၢနၤ ဝံစၢထၢၣ်